ဂ့ၤကိးဂၤဒဲးနီၤ, တဂီၤညါအံၤန့ၣ် ကဟဲကိးဟးသုလၢအန့ၣ် ထံၣ်ဘၣ်အၢ လၢအနီၢ်မုၣ်ခရံာ်မိၢ်အစံာ်ပျီ, ခဲန့ၣ် ပှၤထဲးပျိဖိ ပှၤထဲးပျိဖိဟဲလီၤလၢ သုထဲလီၤတဝာ်လံယၤဒီး, ထံဆးန့ၣ်ဘၣ်ဒ်ထးဘိန့ၣ်တဂၤလီၤ, အဝဲမၤလၤဆၢလၢအသးတဂၤလီၤ, ဒီးမတၤလၢသူၣ်လၢနအခံဂၤလီၤ, ဝံလၢအနံၤအစ့, အမံၤဟဲထီၣ်လၢကဲ, ထဲးစ့နၤ, နမ့ၢ်မၤလီၤမး, နတၢ်လီၢ်လၢအန့ၣ်, ခံဘၣ်ဖီစ့အိၣ်, Presto အစ့နၤက့အိၣ်လီၤ, လၢထံၣ်ဘၣ်အၢ, နီၢ်ဂၤစံာ်ပျီခါဒီးပသံတမံၤနီၤ, အခီဂၤ, ဒီးမ့ၢ်အိၣ်သၢယၤကွဲးလွံၢ်ယၤကွဲးတတိၤတဝံၤဒံးဘၣ်, အိၣ်တ့ၢ်ဒ်လွံၢ်ခီ, အတၢ်အိၣ်တလူၤတကွၢ်ဒီး, အအံၤမ့ၢ်တိၢ်ထီၣ်ဖဲန့ၣ်တၢ်န့ၣ်ဒ်တခီဒံး, နီၢ်ဝဲပာ်ကွၢ်တၢ်လံ, တံၢ်နီၢ်ဝဲပာ် အံၤဝဲန့ၣ် ပထံမိၢ်ဘိဟဲလီၤဒံးစါနီၤ, ပထံမိၢ်ဘိဟဲလီၤ ပှၤဟဲသ့ၣ်ခွါလၢထံမိၢ်ဘိကဆှဲကဆှီ, ဂ့ၤဒိၣ်မး, အအံၤနီၢ်ခံဖိအဝဲသ့ၣ်ဒီးခွါနီၤ, ပှၤက့ၤအိၣ်ဘှံးလၢဒဲဖီခိၣ်တနီၤ အိၣ်ဘှံးဖဲတနီၤ, အန့ၣ်အိၣ်ထံလီၢ်ခံလီၤဒီးကျါခီန့ၣ်, ပပာ်နီတဂၤဘၣ် အပာ်ခါန့ၣ်ပှၤသူၣ်ဝံၤလံ, ကပျဲလီၤန့ၣ်သုလဲၣ်တပၤ, လဲၣ်တပၤ လဲၣ်တပၤ, လဲၣ်တပၤထံၣ်ဘၣ်အဲၣ်, တၢ်လီၢ်န့ၣ်မ့ၢ်အိၣ်မ့ၢ်မ့ၢ်လီၤထံၣ်ဘၣ်အၢဒီး သူဝဲဝံၤလံတခီခံခီသၢခီလွံၢ်ခီ, ယဲၢ်ခီဃုခီလံ သူဝဲဝံၤဃုခီ, ဃုခီလံ, ခီန့ၣ်, ပဒိၣ်ဖိမ့မ့ၢ်လၢဟဲက့ၤထဲး ဟဲက့ၤထဲးပျိ, အိၣ်လၢကမ့ၢ်ထးဟဲက့ၤထဲးပျိလၢထံၣ်ဘၣ်အဲၣ်နီၤ, ဒီးကွၢ်လၢအဘူးပတဲသးတၢ်တဟဲကိၢ်လီၤလံ, အဘၣ်န့ၣ် သုထဲးပျိဝံၤဘၣ်န့ၣ် သုဘၣ်က့ၤအီၣ်ထိၣ်ဒံးညၣ်, အခီန့ၣ် ပှၤလုၢ်အီၣ်လုၢ်အီသုဒီးထိၣ်ဒံးညၣ်နီၤ, ဘၣ်ဒ်ကီၤလၤသးဒီး မိၢ်ဟဲသးဖိအဝ့ၢ်ရူးဘၣ်ဒီး ဝးဒိၣ်ဘီၣ်အချီ, ဘဲပသံး, မ့ၢ်ဂၤ, နီၢ်ဖူဘၣ်ဂၤယလဲၤယၤ, ဖီၣ်နၢ်စူၤဒၣ်န့ၣ်, ဖီၣ်နၢ်စူၤဒၣ်လီၤ, ယဖီၣ်လီၤဒ်သိးပှၤကစၢၢ်ခိၣ်ဖီၣ်လီၤ, တၢ်တမ့ၢ်ဖီၣ်ဒ်သိးဝ့ၢ်ပူၤအမံအီၣ်စၢၤနၤတကဲ, ပှၤကစၢၢ်ခိၣ်န့ၣ်ဖီၣ်ဒၣ်ဘဲ တယဟးဖီၣ် ယဟးဖီၣ်အီၤလီၤဒီး ဖိလီၤကျိဒီတူၢ်လီၤ, လဲၤတတုၤလၢၤဒီး ဟဲက့ၤဘၣ်တဲသးမၤလီၤဃာ်ယၤလၢမုၢ်လွံၢ်နံၤဒီး, ယတဲနမၤလီၤမုၢ်လွံၢ်နံၤ တုၤလၢမုၢ်ယဲၢ်နံၤဟါခီဒီး, နစဲးဖျၢၣ်ဃုဆံးကဲ ဒီး ညါခုနၣ်မိၢ်ဟဲလီၤဂီၤခီန့ၣ် မ့ၢ်တဲယၤန့ၣ်တန့ၣ်ဂၤ, အခီ, ဘၣ်ဒုးအန့ၣ်, အလဲၤကိးတဟါ လဲၤကိးနီၢ်လၢာ်န့ၣ်, အတသ့ၣ်နီၣ်ဝဲဘၣ်သ့ၣ်, ဘၣ်နၢ်စၢ်ဂ့ၤဖိတဲ, တၢ်တသးမ့ၢ်ယလဲၤဖီၣ်တၢ်ယသးခီမးခီလီၤယၤ, ဟဲက့ၤထီၣ်မးနံၤက့ၤ ဟဲက့ၤကိးယၤမးကိ လၢန့ၣ် ညါဝဲန့ၣ် အသးကဲလိန့ၣ် အတံၢ်ဆၣ်နဂ့ၤပာ် မၤသးသးလီၤတဂၤလၢ နကယၤထဲးပျိဖိန့ၣ် အမၤဃူဒီးဝဲအခိၣ်အခံဒီးဟီ, အခီဘၣ်ဒုးပှၤကၠိဖိကျါ အကၠိထီၣ်ဘျီဒုး အိၣ်တ့ၢ်က့ၤထံလၢသးပှၢ်လီၤ, အိၣ်ဝဲ 20 ဘျဲၣ်သ့ၣ်နီၤ, ခံ, လွံၢ်, ဃု, ဃိး, 10, 12, 20 ဘျဲၣ် အဘၣ်လဲၤညါ အန့ၣ်အသူၣ်ဘံအခီၣ်န့ၣ် အကတၢၢ်နီၤ ကိးဖိမုၣ်ခရံာ်ဖးခုနီၤ, အကတၢၢ်တၢ်တခီဃီလီၤ, ယဖီၣ်ကသူမံလဲၣ်ညါ, ဘၣ်ဒုး, အိၣ်တ့ၢ်လီၤမူၤသးတဖျၢၣ် ဘၣ်သုအီၣ်မ့ၤန့ၣ်လီၤ, ဒီးယက့ၤထီၣ်အီၣ်လံမ့ၤတနီၤလံ, ဒီးဟဲတုၤဘျီအီၣ်မ့ၤတနီၤ, ဘၣ်ခဲက့ၤအီၤဒီးတနီၤ, ခဲခါမတၤ ခဲအကိာ်ဖိကဆီဒီးန့ၣ် ဖံဒ့နီၤပျၢ်ပၢ်, မ့ၢ်ကဲဆၣ်ဖိလံဒိၣ်ကၢဘ့ၣ်, ဘၣ်မတၤ, အတံၤသရၣ်ဟဲတဖှဲးန့ၣ်အီၣ်ဝဲဒၣ် တဂၤတမီခံဘၣ် တဂၤတဖှဲးတမီခံဘၣ်, မ့ၢ်ကဲအတၢ်ဖီၣ်န့ၣ် အကစၢ်ဒီးဆီညါဒဲး, ဘၣ်ခဲဘျီဒ် ထုးဒံးညါဒဲး ယဲယမံလၢသဝီပူၤလီၤ, လဲၤမံကီးညါမနၤကဲ ဘၣ်ညါဟဲစံးမံလံဘၣ်, ဘၣ်ဘၣ်က့ၤထီၣ်ဒီး, အညါဟဲမံဖဲယဲ, အညါအလဲၤခရံာ်ဖံအဝဲန့ၣ်, ညါ, ဒီးဆိကမိၣ်သးတၢ်နဂၤန့ၣ်မး, တၢ်ပူဒံးန့ၣ်အဒိၣ်ကတၢၢ်, နလံၤအဒိၣ်ဒ်တဖှဲးန့ၣ်, ဘၣ် လၢအလဲၤခရံာ်နၤ, အလဲၤခရံာ်ဒုးအလဲၤလၢကီၢ်ချၢ, ဆိကမိၣ်တၢ်ပူဒံးအမိၢ်န့ၣ်အဒိၣ်ကတၢၢ်ဟီ, အနဂၤဝၤလၢညါ, တၢ်က့ၤလီၤ, အဒ်န့ၣ်စါ, ညါအံၤတၢ်က့ၤနီၤ တၢ်က့ၤကွၢ်တၢ်တကဲး, ခါပကသူအခံကသံ, လၢမ့ၢ်ဟဲအိၣ်ဘှံးအခါ ပမ့ၢ်ပှၤကွၢ်န့ၢ်ပှၤကပၢပဟဲစံၣ်လီၤဘၣ်စ့, လၢထံမုၢ်ပှၢ်တဂၤခါခံ, လၢထံမုၢ်ပှၢ်နါဒိၣ်အခံ, နကွၢ်နါဒိၣ်နတဲနၤ နကွၢ်ယၤဒ်န့ၣ်န့ၣ် ယတူၢ်တန့ၢ်ဘၣ်နီၤ, နကွၢ်ယၤဒ်န့ၣ်န့ၣ် ယတူၢ်တန့ၢ်ဘၣ်နီၤ ကီးလဲၣ်, နါကူလူတဲဒၣ်နါဒိၣ်, ဝဲနါဒိၣ်, နါကူလူတဲဒၣ်နါဒိၣ်ဒီးမ့ၢ်ပှၤခံအတၢ်ဂၤလီၤ တၢ်နမ့ၢ်ဒိးန့ၢ်အတၢ်ဂၤ တၢ်သံခိၣ်သံခံ, ယဲဘၣ်ညါဘၣ်သ့ၣ်ညါနမဲာ်, ကဲသ့ၣ်ခီနီၣ်ဝံသးစူၤဆၢထၢၣ်တကဲး, ယသးသ့ၣ်ယခီန့ၣ်, ဘၣ်နဘၣ်ကၠီန့ၣ် ထံဂၤယွၤဆူၣ်သံဒီး, ထံမိၢ်ဘိ ထံမိၢ်ဘိ ထံမိၢ်ဘိ, အယွၤဆူၣ်ဘၣ်နကဘၣ်အဲၣ်လီၤ. ကွၢ်ဒီးနီၢ်သးခါကဲတံၢ်လၢယလိၤ, ခီဖံးခိၣ်ဒ်အသးသမူသးကဟးထီၣ်ဝဲဒၣ်, ဘ့ၣ်တဘျီတဘျီ, အညၣ်ဖျီထီၣ်, ဒီးဖးယံၤဖးကဲလၢလၢမုၢ်ဂၤန့ၣ်ကီး, ဒီးပာ်တ့ၢ်ဒီးပာ်တ့ၢ်လီၤခီဖံးလၢယဲ အခီၣ်ဘၣ်ဒ်အိၣ်က့ၤထံလၢသးပှၢ်ဖဲနီၤ, ဝဲညါယဟဲက့ၤကၠီၤလံစးကါလံနါကူန့ၣ်, နါကူန့ၣ်စးလၢထွဲလၢ လၢမတၤ, နဖါတံၢ်တဲဆဲးက့ၤဂီၤခီၣ်လၢယတဟးဂီၤတၢ် နပာ်လီၤဂီၤ ဒူဖိခံဖီနဖးဂ့ၤတၢ်, အနပာ်စံယမၠၣ်ဒီး စးလါတွဲနီၤ အိၣ်ဒ်လၢညါခွံနၣ်မိၢ်တခါဒံး, အနခါအိၣ်ညါယဲၢ်ကါညါ, ဘၣ်ခါယဲက့ၤကွၢ်ထီၣ်ဒီးသီသၢကါ, ထံလၢပယီၤလီၤ ဒီးဟးသးအိၣ်နီၤ, မ့ၢ်ညါကျဲမုၢ်ဒီးသးကွၢ်ဂ့ၤဒီးလၢအတၢ်အ့ၣ်လိာ်အသးနီၤ, ယိၤနာ်က့အဆဲးချဲမုၢ်လီၤ, လဲၤကွၢ်ဒီးတၢ်ဝံၤဘၣ် ပဟဲက့ၤလံနီၤ, ပဟဲက့ၤလံဘၣ်န့ၣ်, ပကက့ၤထီၣ်လၢငဲၢ်ငဲၢ်တူဧၢ, ငဲၢ်တူ, ငဲၢ်တူအနၢ်ဖးလဲၣ်, ပဖီၣ်ဝဲဒၣ်ကသူမံလံနီၤ, ပကသူမံလံ, သူမံလံတဖျၢၣ်လံ, သူမံတဖျၢၣ်လံနီၤ, ကသူမံလံတဖျၢၣ် ဆၣ်ညါသူ ဝဲဒူၣ်ဘီချီ, ဝဲဒူၣ်ဘီချီန့ၣ် မၤလၢထဲအခိၣ်ဆၢလီၤယဲဆၢမး, ငဲၢ်ဖိ, ဒီးလၢကၢ်တခါန့ၣ်ချ့ရၣ်လီၤအံၤ, ညါတၢ်, အံၤပှၤမၤဘ့ၣ်လဲၣ်, တခွါကဘျးနစုဒ့နီၤ. မ့ၢ်သးတဖျၢၣ်နီၤ, အံၤမ့ၢ်သးတဖျၢၣ်, အလဲၤကဲလၢလၢညါကွၢ်တၢ်ပူၤလၢ်ဒဲး, ချ့ပတၢၢ်, လၢချ့ပတၢၢ်, မ့ၢ်သးဒီးဒ်ကီၢ်လၤဝ့ၤဒုးအံၤ, ပမၤတုၤလၢထံမလီၤတံၢ်. အခီန့ၣ် သုသူၣ်ဘၣ်ဘုလၢခံကတၢၢ်လီၤ အဃိသတးန့ၣ် အီၣ်မးအါနီၤ အီၣ်အါယၤပၢ်ယၤ ဘၣ်ကသူလဲၣ် မၤဘျါတစဲးဘၣ်မၤဟဲ အခီန့ၣ် ထိၣ်ဒံးညၣ် ကသူခါန့ၣ်ဝဲ ပမၤဃံထီလီၤလီၤနီၤ အခီဘၣ်သူကသူထံတအိၣ်ဒီး ခီန့ၣ် ထံလၢအဃံသံအဃံထီပှဲၤလီၤ မူဟဲသးဒီးဒ်ကီၤလၤသးဝံၤရူဒီး တၢ်ဒီချီန့ၣ်အဘၣ်လီၤပတဲသး ဘၣ်အီၣ်တွဲဒီးကစၢ်ဒီး ထိၣ်ဒံးညၣ် မၤဟဲ မၤ အန့ၣ်ခါ ဟဲတကဲး ဟဲတကဲး ဟီတကဲး အန့ၣ်ခါန့ၣ် ဘျါတကဲး ဘၣ်တကျဲဘၣ်ဘူး. ဘၣ်ဘၣ်ဂၤ အံသးဘျါတလဲ ဘျါတလဲဟဲတလဲ အီၣ်ဟီမ့ၢ်ဝံၤန့ၣ် သုမၤတၢ် စံာ်ပျီပူၤတၢ်မၤကတၢၢ်လၢတခီလီၤ. ပှၤခဲမုၢ်ဆ့ၣ်အီၤ ဘၣ်စံၣ်ထီၣ်ဒီးလၢခုနီၤ ယတံၢ်ထီၣ်မူဘၣ်န့ၣ်နၤ နနီၣ်မးတအိၣ်နီတဘိ နီၤ တကးကီးနၤမးနံၤကဲ ယဟဲက့ၤကွၢ်ဒ်နခုဒံး မဲာ်ညါခီန့ၣ် မုၢ်ဆ့ၣ်နံၤခီန့ၣ် တထံၣ်နနီၣ်နီတဘိ အိၣ်ဖးဒိၣ်လၢနတခိၣ်လၢနတခိၣ် နဒၣ်နကျီၢ်နဘၣ်ကျီၢ်လၢ အန့ၣ်ခိၣ်နလါဖဲလၢာ်ဘီဒုး နပှီၤလီၤတၢ်လၢာ် နီၢ်ဖိပြံအတအိၣ်ဘၣ်န့ၣ် တထံၣ်နီၢ်ဖိပြံဘၣ်န့ၣ် အမိၢ်ပှၢ်နာ်ကဲတၢ်တအိၣ်အါဘၣ်န့ၣ် အိၣ်လီၤလၢနတဘိလၢယတဘိလီၤ. တၢ်ပျိးကတဲ နမ့ၢ်ယဟးကျီၢ်နီၣ်ဘၣ် ညၣ်နီၣ်တသံကသံလီၤလၢဘု တၢ်တဘၣ်တဲလၢနကျီၢ်နီၣ်တဂ့ၤ ယဟးဃုအီၣ်လီၤတၢ်ဒီမးန့ၣ် ယဘၣ်ဟးဝံၤဆၢတဲာ်လီၤဘုဖိခဲခဲ ယဂၤယမဲာ်ချံအီၤမခံတိၢ် ယသူအီၣ်လီၤမဂ့ၤဂ့ၤဖိ ယသူအီၣ်လၢအတဒိးသူလီၤသးမဲာ်ချံခံတိၢ်န့ၣ် တယမဲာ်ချံခံတိၢ်န့ၣ် ယသူအီၣ်မဒီး အတဒိးသူလီၤသးဘၣ်န့ၣ် ဟါ သူအီၣ်လၢအဝဲနုာ်ထၢၣ်ပူၤ ဒီးမ့ၢ်ဝဲထၢၣ်ဝဲပကဟးဝံဃာ်လီၤ. ယဟးန့ၣ် ဟးကွၢ်မီကျဲ ဟးကွၢ်ကျဲနာ်က့န့ၣ် အရံၣ်ပၢ်အံၤလီၤ. အဝဲသူလၢလၢသံဆဲးလီၤ. နနန့ၣ် နနမဲာ်ချံခံရိၣ်န့ၣ် နသူလၢလၢသံဆဲး သံဆဲးဘၣ် နသူအီၤခံရိၣ်ကဲး ပှၤသူၣ်ဘံ ပှၤသူၣ်ဘံသးကဝံၤဒၣ် ခဲမးကတၢ်ဝံၤလီၤ. 2 နၣ်ရံၣ် 2 နၣ်ရံၣ် အတၢ်ကဝံၤလီၤ ဘၣ်ပကက့ၤလီၤနီၤ လၢထံဘၣ်အဲၣ် ပကက့ၤလၢသဝီပူၤလၢအဝဲကျါထီၣ်တုၤလၢတခါလီၤ. ကတဲန့ၣ်သုတၢ်မိၣ်ဃာ်ဒၢးအံၤ ဒီးနတၢ်မိၣ်ဃာ်ဝ့ၢ်ဖျၢၣ် အခဲဘၣ်လၢာ်ဒီး တၢ်မိၣ်ဃာ်ဝ့ၢ် တၢ်မိၣ်ဃာ်ဝ့ၢ် ဖဲအတုၤဒၣ်လၢတၢ်မိၣ်ဃာ်ဝ့ၢ် သးကဘျါ ကမိၣ်ဃာ်ဝ့ၢ်ဖးဒိၣ်ဖျၢၣ်ခီန့ၣ် ဘၣ်တြဲၤဖိတဘ့ၣ်အံၤ တြဲၤဖိတဘ့ၣ်န့ၣ် ဘၣ်နကဂဲၤဂဲၤ လၢာ်ဂၤအံၤကဲအဂဲၤနီၤ ညါဆံးမီၢ်ခုးလၢန့ၣ် ကျဲလဲၤထီၣ်ဂီၤဂီၤဖဲန့ၣ်တဘိ နၢ်ကရံမီၢ်ဒဲဖျါလၢန့ၣ် နၢ်ကရံမီၢ်ဒဲဖျါ ညါမူမူဒီး အနဂၤနၤဒဲဖျါဘၣ် ကျဲဘိဝဲဒုးပှၤပီၣ်လံၤလိာ်စၢ်ဘၣ်ဒုး နတၢ်သီလုၢ်သဝီပူၤ ဝံဖိဂဲၤလီၤလံ. ကျိဖိဟဲကဲ, ကျိဖိဟဲယွၤလီၤနီၤ, ထုးထီၣ်ယၤကဲထုးထီၣ်ပၢၢ်နီၤ, ကျိဖိဟဲယွၤလီၤဖဲအံၤ အထုးန့ၣ်မ့ၢ်ဟဲဒၢးအီၣ်နံၤလီၤ, နလူၤထံနၤက့နံၤ, ပှၤကစၢၢ်ခိၣ်ခဲဘၣ်နၤလဲၤထီၣ်လဲၤထီဘၣ်နၤတဒၢးအီၣ်လဲၤထံဘၣ်, ထံဟဲလီၤလၢဒၢးပူၤလီၤ, မိၢ်ဘိလီၤဒၣ်လၢကစၢၢ်ကဆူး